Okay, ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲးမ့ၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ, မၤန့ၢ်အီၣ်ကဲ ပူဒုၣ်ပူဒါကိးဒံကိးဂၤ, ဒီးတဟါညါအံၤဒုး တၢ်ကစီၣ်တၢ်ဂ့ၢ်တၢ်ကျိၤဒုး အလီၤတိၢ်လီၤဆီဒုးတအိၣ်ဘၣ်. တၢ်ကစီၣ်ဒုး အဝဲအိၣ်ဒၣ်တခါလၢခံခါ, တၢ်တခါန့ၣ် မ့ၢ်ဝဲဒၣ်တၢ်လဲၤနုာ်လီၤခးဝဲဒၣ် မီၤစိရိၤ အဝဲအမြဝတီဘဏ်မ့ၢ်နီၤ, လၢအအိၣ်ဝဲဒၣ်လၢ ယ့အဝ့ၢ်ပူၤ လၢတလၢၤကီၢ်စဲၣ်ဖဲန့ၣ်, လၢအဝဲယ့အဝ့ၢ်ခၢၣ်သးဖဲန့ၣ် ဘၣ်တၢ်လဲၤနုာ်လီၤခး, ပှၤလၢလဲၤနုာ်လီၤခးတဖုန့ၣ် မ့ၢ်ဝဲဒၣ် ယ့ဘလူးအဖွဲ့မ့ၢ်နီၤ. ယ့ဘလူးအဖွဲ့တဖုဘၣ်ဒီး ဘၣ်တၢ်တီခိၣ်ရိၣ်မဲလၢမ့ၢ်သုးရ့ၣ် 17 16 ဂၤဖဲန့ၣ် တခါခါလီၤမ့ၢ်နီၤ, လၢသုးက့ဃုတကပၤ, အဝဲသ့ၣ်အီၤန့ၣ် ကိးလၢဒီတကးသုးကျိၤ, ဒီတကးဘလူးမ့ၢ်နီၤ, ယ့ဒီတကးဘလူးအဖွဲ့တဖုန့ၣ် ခးဝဲပယီၤသုးသံယဲၢ်ဂၤညါစ့ၢ်ကီးမ့ၢ်နီၤ. ဒီးတၢ်ကစီၣ်ခံဂၤတခါ တၢ်ဂ့ၢ်တၢ်ကျိၤလၢကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢ အဝဲတၢ်က့ၤပာ်ဖှိၣ်အံၤဝဲတၢ်ဂ့ၢ်တၢ်ကျိၤ, စးထီၣ်ဖဲလၢသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် အဝဲဒၣ် တုၤဃီၤမးလၢပတဲမးလၢ 2023 လါ September ထီၣ်ဝဲဒၣ်တဝးဖးဖီအံၤန့ၣ်နီၤ, မီၤစိရိၤဘၣ်ပာ်တီၢ်က့ၤဝဲဒၣ် အသုးစခါန့ၣ် ထီၣ်ဘးဝဲဒၣ်အဖျၢၣ် 60 ဘျဲၣ်မ့ၢ်နီၤ, လၢ KNU KNLA တၢ်ပၢဟီၣ်ကဝီၤပူၤ ကီၢ်ရ့ၣ်ကီၢ်ဆၣ်သ့ၣ်တဖၣ် သုးက့သ့ၣ်တဖၣ်အပူၤန့ၣ်မ့ၢ်နီၤ. ဒီး တၢ်ဂ့ၢ်တၢ်ကျိၤမဟါကတခါန့ၣ်အီၤဒီး ဒီပုၢ်ဒီဝဲၢ်တဲပၠးယၤလၢတၢ်ဒုးကဲထီၣ်ဖဲယတဲပၠးဒၣ်ပှၤမၤသံပှၤသၢဂၤန့ၣ်အီၤဒ်န့ၣ် အတဲပၠးက့ၤ ယဲစ့ၢ်ကီးတၢ်ဝဲယ နုာ်လီၤဖးဒ်န့ၣ် ယနုာ်လီၤဖးလၢအဝဲတၢ်ကစီၣ်တခါန့ၣ် တကွဲးဖျါဘၣ်မ့ၢ်နီၤ. သနာ်က့န့ၣ် သုးဖိလၢအသံလၢမဟါကလၢယတဲဝဲဒၣ်လၢ တၢ်ကဲထီၣ်သးလၢသုးက့လွံၢ်န့ၣ် မ့ၢ်ဝဲဒၣ်သုးရ့ၣ် 102 အသုးဖိလီၤမ့ၢ်နီၤ. အသံတီၢ်ဝဲဒၣ်တဂၤ ဒီးကမျၢၢ်သၢဂၤန့ၣ်အီၤဒ်န့ၣ် မီၤစိရိၤမၤသံဝဲစ့ၢ်ကီးမ့ၢ်နီၤ. အဝဲန့ၣ်တၢ်ဒုးကဲထီၣ်ဝဲဒၣ်လၢ အဝဲ sorry 102 ဝဲလဲၣ်, သုးရ့ၣ် 12 နီၤ လၢအမ့ၢ်ဝဲသုးက့လွံၢ်တကပၤမ့ၢ်နီၤ. သုးရ့ၣ် 12 အတၢ်ပၢဟီၣ်ကဝီၤဖဲန့ၣ် တၢ်ဒုးကဲထီၣ်ဒီးမီၤစိရိၤ ခးဝဲဒၣ်သုးရ့ၣ် 12 အပှၤန့ၣ်သံတဂၤ ဘၣ်ယၤမီၤစိရိၤန့ၢ်ဃုာ်ဒီးစုကဝဲၤ တဲဝဲဒၣ်ဒ်န့ၣ် န့ၢ်ဃုာ်ဒီး RPG နီၤ ဒီးကျိဖုၣ်ဧါနီၤ. ဒီးတကးဘၣ်မဲာ်ညါန့ၣ် မၤသံစ့ၢ်ကီးဝဲဒၣ်ဒီးအဝဲသဝီဖိသၢဂၤန့ၣ် မ့ၢ်စ့ၢ်ကီးကညီမ့ၢ်နီၤ. အဝဲန့ၣ်ဒီးအဝဲထံၣ်လၢဒီပုၢ်ဒီဝဲၢ်သ့ၣ်တဖၣ် comment ဒီးတဲကျၢၤက့ၤယၤမ့ၢ်နီၤ မ့ၢ်တၢ်ဘျုးတၢ်ဖှိၣ်စ့ၢ်ကီးန့ၣ်လီၤ. အဃိတၢ်န့ၣ် ဘၣ်ထွဲဘၣ်ဃးလၢပပှၤကညီတၢ်ပာ်ဖျါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပမ့ၢ်ဒုးနၢ်ပၢၢ်လိာ်သး ဒုးသ့ၣ်ညါလိာ်သးဒ်န့ၣ် တပၤဒီးတပၤအီၤဒ်န့ၣ် ကဲထီၣ်ဝဲတၢ်ဂံၢ်တၢ်ဘါတခါစ့ၢ်ကီးလၢ ပမ့ၢ်တၢ်တခါလၢပဒုးနၢ်ဟူစၢၤလိာ်သးလၢတၢ်လၢအမ့ၢ်အတီသ့ၣ်တဖၣ်လီၤမ့ၢ်နီၤ. အဃိန့ၣ် တဘျီတခီၣ်ဝဲပမၤတၢ်ကစီၣ်နာ်က့ ဟီၣ်ကဝီၤတၢ်လီၢ်တၢ်ကျဲသ့ၣ်တဖၣ်ဒီး ပတတုၤဘၣ်ဘၣ်အိၣ်ယ့ၤ ပတလဲၤဘၣ်ဘၣ်အိၣ်ယ့ၤဒီး ပကိးထီၣ်တသ့ၣ်ဂီၤတဘၣ်စ့ၢ်ကီးဘၣ်မ့ၢ်နီၤ. သနာ်က့ တလီၤပလိာ်ဖဲလီၤပလိာ်ဂုာ်ကျဲးစၢးဖဲအဘၣ်ဒီး ဂုာ်ကျဲးစၢး ပကိးလၢအဘၣ်ဂုာ်ကျဲးစၢး တဲပာ်ဖျါစ့ၢ်ကီးလီၤမ့ၢ်နီၤ. အဃိန့ၣ် ပကလဲၤကဒီးဝဲဒၣ်လၢတၢ်ကစီၣ်လၢတၢ်ကဲထီၣ်သးလၢတနံၤညါအံၤ တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ဒ်န့ၣ် အဝဲယဟံးန့ၢ်ဝဲဒၣ်လၢ မီတၢ်ကစီၣ်န့ၣ်မ့ၢ်နီၤ. သနာ်က့န့ၣ် သုမ့ၢ်နုာ်လီၤကွၢ်လၢတၢ်ကစီၣ်ဝဲၤကျိၤဝဲၤဒ့ဃၣ်ဃၢၤန့ၣ် အဝဲယ့ဘလူအခိၣ်တဂၤန့ၣ် နလဲၣ် အကစၢ်ဒၣ်ဝဲပာ်လီၤ video ဒီးအဝဲ interview လိာ်သးလီၤမ့ၢ်နီၤ. တဲပၠးလီၤဝဲတၢ်ဂ့ၢ်တၢ်ကျိၤစ့ၢ်ကီးန့ၣ်လီၤ. ဝ့ၢ် ပစိၤဘ့ၣ်ဟဲလၢယစၢ်လဲၣ် ဝါ အိၣ်လၢကီၢ်ချၢပစိၤအိၣ်န့ၣ်နီၤ sorry. Okay, ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ်မ့ၢ်ဒ်အံၤမ့ၢ်နီၤ, တလၢၤကီၢ်စဲၣ် ယ့ကီၢ်ဆၣ် ဖဲယ့ဝ့ၢ်ပူၤန့ၣ် တဲဝဲဒၣ် ဖဲယ့ဝ့ၢ်ခၢၣ်သးန့ၣ် ကဘၣ်ဝဲဒၣ်ဖဲယ့ဝ့ၢ်ခၢၣ်သးန့ၣ် တၢ်ဆီလီၤဝဲဒၣ်မီၤစိရိၤပၢဃာ်ဝဲဒၣ် ဘၣ်လၢအမ့ၢ်ဝဲဒၣ် ရၤမတံအဘၣ်အံၤန့ၣ် တဲဝဲဒၣ် အမဲာ်ညါန့ၣ် သုးမီၤစိရိၤလၢအဟံးဝဲဒၣ်တၢ်ဘံၣ်တၢ်ဘၢဖဲန့ၣ်တဖၣ်န့ၣ် ဘၣ်တၢ်နုာ်လီၤခးသံဝဲဒၣ် ခဲလၢာ်ခဲဆ့ယဲၢ်ဂၤ ဘၣ်ဃးတၢ်ဂ့ၢ်အံၤန့ၣ် ယ့ဒီတကးအဖှဲး ပာ်ဖျါထီၣ်ဝဲဒၣ်န့ၣ်လီၤ. ယ့ဘလူန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါ September 26 သီ 2023 နံၣ် ကဘၣ်ဝဲဒၣ်ဖဲ မုၢ်ထူၣ် 12 နၣ်ရံၣ်တခီ 12 နၣ်ရံၣ်တခီထလၢ 12 နၣ်ရံၣ်တခီခီပညီန့ၣ် 12 နၣ်ရံၣ် 45 မံးနံး ပတီၢ်လၢန့ၣ်လံမ့ၢ်နီၤ အဆၢကတီၢ်န့ၣ် တဲဝဲဒၣ် အဝဲတၢ်ဘၣ်စၢၤလၢအအိၣ်ဝဲဒၣ်ဒီး အဝဲယ့ဝ့ၢ်ခၢၣ်သးဖဲကိးဝဲဒၣ် စွ့စၣ်ဒီး အဝဲဖၠါဖဲန့ၣ်မ့ၢ်နီၤ စွ့စၣ်ဒီးဖၠါဖဲ မြို့လယ်ကောင် လၢဝ့ၢ်ခၢၣ်သး အဘၢၣ်စၢၤဒီးဘၣ်န့ၣ် ကအိၣ်ဝဲဒၣ် ခီပညီန့ၣ် အမံထၢ 100 အမံထၢ 100 ဘၢၣ်စၢၤဖဲန့ၣ်န့ၣ် အဝဲဒၣ်ယ့ဘလူအပှၤခံဂၤ နီၣ်ထီၣ်စကဲးဒီးလဲၤနုာ်လီၤဝဲဒီး ခးသံဝဲဒၣ်မီၤစိရိၤအပှၤလၢတၢ်ခဲဖဲန့ၣ်ခဲလၢာ်ခဲဆ့ယဲၢ်ဂၤန့ၣ်လီၤ. လၢအဟံးဝဲဒၣ်တၢ်ဘံၣ်တၢ်ဘၢန့ၣ်လီၤ. မီၤစိရိၤအပှၤလၢအဟံးတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် မ့ၢ်ဝဲဒၣ်သုးမီၤစိရိၤ စကခ 19 အစုဒုၣ်စုတီၤအဖီလာ်အပှၤသ့ၣ်တဖၣ်လၢအဟံးန့ၢ်ဝဲဒၣ် ဘၣ်အတၢ်ဘံၣ်တၢ်ဘၢန့ၣ်လီၤ. ဘၣ်ဝဲန့ၣ်မ့ၢ်ဝဲဒၣ်ရၤမတံအဘၣ်လၢအလဲၤဆီလီၤသးဖဲန့ၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိဒီး တဲဝဲဒၣ် ယ့ဘလူ နုာ်လီၤသဲးရှဲကွံာ်ဝဲဒၣ်မီၤစိရိၤအပှၤယဲၢ်ဂၤ ဖဲလါ September 16 သီ, လါ September 26 သီ, 2023 ကဘၣ်ဝဲဒၣ်ဖဲ မုၢ်ဃ့ၢ်လီၤအဆၢကတီၢ်မ့ၢ်နီၤ, ခီပညီ 12 နၣ်ရံၣ်ဘျဲၣ်လံမ့ၢ်နီၤ, တတုၤလၢ 1 နၣ်ရံၣ်တဝၢ်ဒံးဘၣ်, 12 နၣ်ရံၣ် 45 မံးနံး ဖဲန့ၣ်ဆၢကတီၢ်န့ၣ်လီၤ. Okay, ပကလဲၤကဒီးလၢတၢ်ကစီၣ်ခံခါတခါလၢဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤ လၢစးထီၣ်မးလၢမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် မီၤစိရိၤ ဘၣ်ပာ်လီၤတဲာ်တ့ၢ်ဂ့ၤဝဲ ခီပညီပျၢ်စုပျၢ်ခီၣ်အံၤဝဲနီၤ, ဘၣ်ပာ်တီၢ်ဂ့ၤဝဲအစခါထီၣ်ဘးဝဲအဖျၢၣ် 60 ဘျဲၣ်အဂ့ၢ်အကျိၤန့ၣ်လီၤ. တၢ်ဂ့ၢ်တၢ်ကျိၤဝဲအံၤန့ၣ် အဘၣ်တၢ်ကွဲးလီၤလၢ The People's Spring အတၢ်ကစီၣ်န့ၣ်လီၤ. KNU KNLA တၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ် သုးမီၤစိရိၤအစခါ လီၤဝဲဒၣ် ဒီးဘၣ်ပာ်တီၢ်က့ၤဝဲဒၣ်လၢ KNLA အစုပူၤလီၤကဒါက့ၤဝဲဒၣ်ထီၣ်ဘးအဖျၢၣ် 60 ဘျဲၣ်နီၤ. ကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNU KNLA ကညီဂၢၤသးကရၢ KNDO ဒီးသုးမုၢ်သုးပာ်ဖှိၣ်တဖၣ် အကွဲးဝဲဒၣ်သုးမုၢ်သုးပာ်ဖှိၣ်တဖၣ် သုးမီၤစိရိၤအသုးကျိၤဟဲထီၣ်လၢအိၣ်ဆီလီၤအသးလၢ KNU KNLA တၢ်ပၢဟီၣ်ကဝီၤတဖၣ် အဝဲသ့ၣ်သုးတးစခါ 62 ဖျၢၣ် ဘၣ်ပာ်တ့ၢ်က့ၤဝဲဒၣ်ဒီးလီၤက့ၤဝဲဒၣ်လၢ KNLA KNDO အစုပူၤန့ၣ်လီၤ. တဲဝဲဒၣ် KNLA အစုပူၤ KNLA အစုပူၤန့ၣ်လီၤ. ဘၣ်ဃးတၢ်ဂ့ၢ်အံၤ ကညီပှၤတိစၢၤမၤစၢၤတၢ်ကရူၢ်ကရၢ ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. သုးမီၤစိရိၤတဖၣ်စးထီၣ်ဖဲ ဟံးထီၣ်ဖီၣ်ထီၣ်တၢ်စိတၢ်ကမီၤ ပတဲမးလၢ 2020 နီၤ 2021 ဝံၤအလီၢ်ခံ တုၤဃီၤဝဲဒၣ်လၢ 2023 နံၣ်ဖးဖီအံၤန့ၣ် နံၣ်ဖးဖီန့ၣ် နံၣ်ဂ့ၤကတၢၢ်လီၤမ့ၢ်နီၤ. ခဲအံၤမးန့ၣ် ပကတဲလၢ September, October, November, December အိၣ်ဒီး 4 လါလီၤမ့ၢ်နီၤ. အိၣ်ဒီး 4 လါဒီး အဝဲနံၣ်ဂ့ၤကတၢၢ်လီၤ. အဃိသတးဒီး အဝဲန့ၣ်ဖဲနံၣ်ဖးဖီအံၤအဆၢကတီၢ်န့ၣ် နံၣ်ဖးဖီတဝာ်အဆၢကတီၢ်အံၤန့ၣ် တဲဝဲဒၣ်မ့ၢ်နီၤ အဝဲသုးမီၤစိရိၤအသုးကလၢၤလၢအဟူးဂဲၤဝဲဒၣ်လၢ KNU KNLA ကီၢ်ရ့ၣ်သုးက့သ့ၣ်တဖၣ်အပူၤ လၢအသုးကလၢၤ 62 ဖျၢၣ်န့ၣ် ဘၣ်ပာ်တ့ၢ်ကွံာ်ဝဲဒၣ်န့ၣ်လီၤ. သုးမီၤစိရိၤ ဘၣ်ပာ်တ့ၢ်ဝဲစခါသ့ၣ်တဖၣ်တၢ်လီၢ်တၢ်ကျဲဒ်အမ့ၢ်ဝဲဒၣ် ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ် KNU ဒူသထူၣ်ကီၢ်ရ့ၣ် KNLA သုးက့နီၣ်ဂံၢ် 1 န့ၣ် ထီၣ်ဘးဝဲဒၣ် 17 ဖျၢၣ်ညါ သုးက့ 1 အပူၤန့ၣ် သနာ်က့သုးက့ 1 န့ၣ် မ့ၢ်တဲလၢတၢ်ကတိၤလၢလၢာ်န့ၣ် တၢ်ဒုးအိၣ်ကိးမုၢ်နံၤဒဲးလီၤ ဒီပုၢ်ဒီဝဲၢ်မ့ၢ်နီၤ. သနာ်က့တၢ်ကစီၣ်န့ၣ်ဒ်န့ၣ် ပတပာ်ဖျါခဲလၢာ်ဘၣ်. ဘၣ်မနုၤအဃိလဲၣ် တၢ်လီၢ်ဟီၣ်ကဝီၤဖဲန့ၣ် ယကတဲသုလိၤလိၤမ့ၢ်နီၤ. ဘၣ်မနုၤတၢ်လီၢ်ဟီၣ်ကဝီၤဖဲန့ၣ် ခီဖျိလၢအပူၤကွံာ်န့ၣ် ပှၤကဲတ့ၢ် DKBA ဒီးအါ, ဒီးပှၤကဲ BGF ဒီးအါ, အဃိသတးန့ၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် နမ့ၢ်လီၤ, မ့ၢ်ပာ်လီၤ, လီၤဒုးန့ၣ် အဝဲဒၣ်ပှၤလၢ ပတဲသဝီတဖျၢၣ်အပူၤဒၣ်လဲာ်န့ၣ် အသၣ်သးလီၤပလိာ်တအိၣ် အိၣ်ခံက့သၢက့အိၣ်, ဒ်န့ၣ်အဃိန့ၣ် တၢ်ကီတၢ်ခဲအိၣ်ဝဲဒၣ်လၢ အဝဲဒၣ်တဘျီတခီၣ်န့ၣ် ပှၤသ့ၣ်တဖၣ်န့ၣ် ကွၢ်နီၣ်တၢ်လီၢ်တၢ်ကျဲဘၣ် တယာ်ဝဲဒၣ်ဘၣ်မ့ၢ်နီၤ, ပှၤကလဲၤဂုာ်ခံဖဲလဲၣ် ပှၤကစံၣ်ဖဲလဲၣ်အဃိသတးဒီး အဝဲပှၤတပာ်ဖျါဘၣ်မ့ၢ်နီၤ, တပာ်ဖျါအိၣ် တၢ်ဂ့ၢ်ဒ်ပသ့ၣ်ညါဘၣ်ထွဲမ့ၢ်နီၤ, သနာ်က့ဒီး အဝဲတဝဲန့ၣ်မ့ၢ်ဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ် သုးက့သုးရ့ၣ်သ့ၣ်တဖၣ်တၢ်ဖံးတၢ်မၤအဃိဒီး တလိၣ်လၢပကဘၣ်ဟးပာ်ဖျါထီၣ်န့ၣ်ဒုး ပမ့ၢ်တန့ၢ်တၢ်ခွဲးဘၣ်ဒုးတအိၣ်ဘၣ် တသ့ဘၣ်မ့ၢ်နီၤ, သနာ်က့လၢတၢ်ဂ့ၢ်ဝဲအဖီခိၣ်န့ၣ် ဖဲစးထီၣ်မးလၢမီၤစိရိၤဟံးထီၣ်တၢ်စိတၢ်ကမီၤန့ၣ် သုးက့ 1 ပူၤန့ၣ် စခါ 17 ဖျၢၣ်မ့ၢ်နီၤ, မီၤစိရိၤဘၣ်ပာ်တ့ၢ်ကွံာ်ဝဲ, ခီပညီန့ၣ်ဘၣ်ပာ်တ့ၢ်ကွံာ်ဝဲ, ဒီးအဝဲခီပညီန့ၣ် တနီၤနီၤန့ၣ် တအိၣ်လၢၤဘၣ် ဂုာ်က့ၤခံပာ်တ့ၢ်ဝဲ, ဒီးပှၤခးဒီးအိၣ်တနီၤစ့ၢ်ကီးမ့ၢ်နီၤ, ဒီးမ့မ့ၢ်လၢတီအူကီၢ်ရ့ၣ်လၢသုးက့ 2 တကပၤအီၤဒ်န့ၣ် ဃုဖျၢၣ်စ့ၢ်ကီးမ့ၢ်နီၤ, တီအူကီၢ်ရ့ၣ်သုးက့ 2 တကပၤန့ၣ် ဃုဖျၢၣ်, မီၤစိရိၤဘၣ်ပာ်တ့ၢ်ကွံာ်စခါ, ဒီးချၢၣ်လွံၢ်ထူၣ်ကီၢ်ရ့ၣ်လၢအမ့ၢ်ဝဲဒၣ် သုးက့ 3 တကပၤန့ၣ် စခါ 13 ဖျၢၣ် မီၤစိရိၤဘၣ်ပာ်တ့ၢ်ကွံာ်ဝဲဒၣ်, ခီပညီပှၤထီၣ်ခးန့ၢ်တနီၤ, ဒီးအဝဲသ့ၣ် ဂုာ်က့ၤခံဂၤန့ၣ်တနီၤ, ဒီးမ့မ့ၢ်လၢတနီသရံၣ်ကီၢ်ခီန့ၣ် သုးက့ 4 တကပၤန့ၣ် တဖျၢၣ်စ့ၢ်ကီးမ့ၢ်နီၤ, တဲဝဲဒၣ်တဖျၢၣ်စ့ၢ်ကီး ပာ်ဖျါဝဲဒ်န့ၣ်, တဖျၢၣ်စ့ၢ်ကီး မုၢ်တြီၢ်ကီၢ်ရ့ၣ်အီၤဒ်န့ၣ် မ့မ့ၢ်လၢသုးက့ 5 တကပၤန့ၣ် 21 ဖျၢၣ်, 21 ဖျၢၣ်မ့ၢ်နီၤ စခါန့ၣ်မ့ၢ်နီၤ, ဒီး မ့မ့ၢ်လၢဒူပျၢ်ယၤကီၢ်ရ့ၣ် အဝဲန့ၣ်သုးက့ 6 တကပၤန့ၣ် ထီၣ်ဘးဝဲဒၣ်ယဲၢ်ဖျၢၣ်မ့ၢ်နီၤ, ခဲလၢာ်ခဲဆ့န့ၣ် စခါန့ၣ် ယဲၢ်ဖျၢၣ်လီၤက့ၤဝဲဒၣ်ဒီး အဝဲမီၤစိရိၤသုးဘၣ်ဂုာ်က့ၤခံန့ၣ်လီၤ. မ့မ့ၢ်လၢဖၣ်အၣ်ကီၢ်ရ့ၣ်န့ၣ် ဘၣ်ဒီးလၢကအါထီၣ်ဘၣ်ဒီးယဆိကမိၣ်မ့ၢ်နီၤ, အဝဲမ့ၢ်တမ့ၢ်သ့လၢဘၣ်ဒီးကအါထီၣ်လီၤစှၤဘၣ်, အဝဲသုးက့ 7 မ့ၢ်နီၤ, အဝဲန့ၣ်ဒိးသန့ၤအသးလၢပှၤပၢထီၣ်ဒီးအကစၢ်တယာ်ဝဲဘၣ်လီၤနီၤ, ပှၤတယာ်ဘၣ်စ့ၢ်ကီးလီၤ, မ့ၢ်အလီၤစှၤတလီၤစှၤ မ့ၢ်ကအါထီၣ်သ့ၣ်ညါမ့ၢ်နီၤ, အဝဲသုတယာ်က့ၤဘၣ်လီၤမ့ၢ်နီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ် အဝဲလၢတၢ်ဒုးတၢ်ယၤတၢ်ရဲၣ်တၢ်ကျဲၤဖီခိၣ်ဝဲန့ၣ် ပမ့ၢ်က့ၤကွၢ်ကဒါဒ်သိး သုးက့ 1 သုးက့ 5 သုးက့ 3 သုးက့ အဝဲသုးက့ 2 အဝဲသုးက့ 2 သုးက့ 4 စ့ၢ်ကီး ဒီးသုးက့ အဝဲသုးက့ 6 အဝဲန့ၣ်မ့ၢ်ဝဲဒၣ်လၢတၢ်ပာ်ဖျါဝဲလၢ KNLA အဝဲဒီး KNDO အတၢ်ဟူးတၢ်ဂဲၤအဖီခိၣ်လီၤမ့ၢ်နီၤ. အဝဲန့ၣ်ပကသ့ၣ်ညါလီၤ ဒီးသိၣ်မှံၤသုးပာ်ဖှိၣ်သ့ၣ်တဖၣ်မ့ၢ်နီၤ, သိၣ်မှံၤသုးပာ်ဖှိၣ်တနီၤနီၤဒီး ကအိၣ်ဝဲတၢ်လီၢ်အါတီၤ, ပမ့ၢ်တဲတၢ်ကတိၤလၢလၢ မ့မ့ၢ်သုးက့ 1 ဒီး ကအိၣ်ဝဲ KNLA ဒီး KNDO ဒီး PDF ဒ်န့ၣ်, သုးက့ 3 ဒီး အကအိၣ်ဝဲဒၣ် KNLA KNDO ဒီး PDF, သုးက့ 5 ဒီး ကအိၣ်ဝဲဒၣ် အဝဲ KNLA KNDO ဒီးအဝဲဒၣ်ဂၢၤကီၢ်ဂၢၤဒၢးဂၢၤသး ဒီးဃုာ်ဝဲဒၣ်ဒီး အဝဲဒၣ်ကိးဒၣ်လၢ BNA BPLA ဒီး PDF စ့ၢ်ကီး, ဒီးမ့မ့ၢ်သုးက့ 7 ဒီး PDF အိၣ် KNLA အိၣ် သနာ်က့ဒီးလၢတၢ်သ့တၢ်ဘၣ်အဖီခိၣ်ဒီးအဝဲသ့ၣ် မၤဝဲလၢအကျိၤအကျဲလၢအကျိၤအကျဲ တၢ်အိၣ်သးဒုး ကဆှၢထီၣ်ဆှၢလီၤဝဲတကအိၣ်မ့ၢ်နီၤ. မ့မ့ၢ်လၢသုးက့ 6 တကပၤန့ၣ်ဒုး ပသ့ၣ်ညါလၢအိၣ်ဝဲဒၣ်ဒီး KNLA KNDO ဒီး DKBA အိၣ်, ဒီး KTLA အိၣ်, ဒီးမ့မ့ၢ်လၢသုးက့လွံၢ်တပၤစ့ၢ်ကီးန့ၣ် KTLA လၢအပီဃုာ်လိာ်သးဒီး KNLA အိၣ်, KTLA လၢတသးလီၤပလိာ်ဒီး KNLA အိၣ်, KNLA ဒီးတသးလီၤပလိာ်ဒီး KTLA ဘၣ်အိၣ်စ့ၢ်ကီး, တၢ်ဘၣ်ဂုာ်အိၣ်စ့ၢ်ကီး, တၢ်လဲၤဃုာ်က့ၤဃုာ်ဒီးအိၣ်ဝဲစ့ၢ်ကီး, ဒီး KNDO သ့ၣ်တဖၣ်စ့ၢ်ကီးအိၣ်ဝဲစ့ၢ်ကီးမ့ၢ်နီၤ. ဒ်န့ၣ်အသိးလီၤမ့ၢ်နီၤ. တၢ်လၢတၢ်ဂ့ၢ်တခါလၢနကဆၢတဲာ်လၢကျိဖျီခိၣ်ထီၣ်န့ၣ်နီၤ တၢ်ဂ့ၢ်ဝံၤန့ၣ်အိၣ်ထီၣ်လီၤမ့ၢ်နီၤ. OK ဒီးအဝဲန့ၣ်အီၤဒ်န့ၣ် မ့ၢ်ဝဲဒၣ် မ့မ့ၢ်လၢသုးက့ဂၤသ့ၣ်တဖၣ်ဒီး ဒီးသိၣ်မှံၤသုးသ့ၣ်တဖၣ်န့ၣ်မ့ၢ်နီၤ ပာ်ဖှိၣ်ဒီးမၤသကိးတၢ်အိၣ်ဝဲစ့ၢ်ကီးန့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ မီၤစိရိၤစခါသ့ၣ်တဖၣ်န့ၣ် လီၤဝဲဒၣ်62 ဖျၢၣ်မ့ၢ်နီၤ ပမ့ၢ်တဲခဲလၢာ်ခဲဆ့န့ၣ် အဝဲန့ၣ် အါကတၢၢ်ဒုးသုးက့တၢဒီးသုးက့ယဲၢ်, အါကတၢၢ်န့ၣ်သုးက့သၢဒီးသုးက့ယဲၢ်, ဒီးသုးက့တၢစ့ၢ်ကီး, တၢ်ဒုးဒုးအိၣ်ကိးမုၢ်နံၤဒဲးဃၣ်ဃၣ်လီၤ. အဃိသတးဒီးစခါသ့ၣ်တဖၣ်လီၤဝဲဒၣ်န့ၣ်လီၤ. မ့ၢ်က့ၤကွၢ်ကဒါက့ၤလၢကီၢ်ဆၢတကပၤ တဲဝဲဒၣ်မ့ၢ်နီၤ, မ့ၢ်က့ၤကွၢ်ကဒါက့ၤလၢကီၢ်ဆၢတကပၤ ခီပညီလၢ အဝဲဒၣ် သူမွဲကၢၢ်ခိၣ် လၢကီၢ်ကၠီၣ်တဲၣ်ဒီး ကီၢ်ပယီၤကီၢ်ဆၢမ့ၢ်ဂ့ၤ ကီၢ်သူလ့ၤဒီး ကီၢ်ပယီၤကီၢ်ဆၢသူမွဲကၢၢ်ခိၣ်တကပၤစ့ၢ်ကီးဖဲန့ၣ်န့ၣ် ခီဖျိလၢ ပှၤပၢၢ်ဆၢတၢ်သုးကရူၢ်ပာ်ဖှိၣ်သ့ၣ်တဖၣ် တၢ်ဟူးတၢ်ဂဲၤအဃိ မီၤစိရိၤသ့ၣ်တဖၣ်န့ၣ် ဂံၢ်ဘါဒီးလီၤစှၤဝဲအိၣ်ဝဲစ့ၢ်ကီး, ဒီးမ့ၢ်က့ၤကွၢ်ကဒါက့ၤလၢဃိၣ်လိာ်ကၢၢ်ခိၣ်တကပၤစ့ၢ်ကီးန့ၣ်နီၤ, မ့ၢ်က့ၤကွၢ်ဒၣ်ဃိၣ်လိာ်ကၢၢ်ခိၣ်တကပၤစ့ၢ်ကီးန့ၣ် မ့ၢ်က့ၤကွၢ်ကယီယီန့ၣ်နီၤ မ့မ့ၢ်လၢမုၢ်တြီၢ်ကီၢ်ရ့ၣ်တပၤဒီး ဒီးထီၣ်ဆူကရံၣ်နံၤ ဒီးအဝဲလဲၤဒၣ်လၢတပၤစ့ၢ်ကီးန့ၣ် တၢ်ဆှီန့ၣ်ဒုး တဲမးလၢ အဝဲ KNLA က့ၤပၢကဒါဝဲန့ၣ် န့ၢ်ဒၣ် အဝဲ 880 ဘျဲၣ်ဃၣ်ဃၣ်လံမ့ၢ်နီၤ. အဝဲန့ၣ်ပာ်ဖျါဝဲစ့ၢ်ကီးဒ်န့ၣ်လီၤ. အဝဲန့ၣ်မ့ၢ်ဒီးတၢ်ဂ့ၢ်တၢ်ကျိၤတၢ်ပာ်ဖျါထီၣ်ကွံာ်တၢ်ကစီၣ်ခံခါလၢယဟံးန့ၢ်ဝဲဒၣ်လၢ မီအတၢ်ကစီၣ်တခါ ဒီးအဝဲ People's Spring အတၢ်ကစီၣ်တၢ်ပာ်ဖျါဝဲဒၣ်န့ၣ်လီၤ. OK တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် တၢ်ကစီၣ်လၢအလီၤတိၢ်လီၤဆီအဂုၤအဂၤသ့ၣ်တဖၣ်မ့ၢ်အိၣ်ဒံးဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ် လၢထံၣ်လိာ်က့ၤသးလၢတၢ်ကစီၣ်လၢခံတဘျီန့ၣ်လီၤ. အဃိန့ၣ် ဟါနၤလၢအဂ့ၤကိးဂၤဒဲးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်.